Hello အံၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤဒၣ်ဝဲန့ၣ် လါ January ထီၣ် 4 သီ 2026 ဒီး ပကတဲဘၣ်ဃးဝဲဒၣ် ဒ်အမဲရကၤကီၢ်ခိၣ် Donald Trump လဲၤဖီၣ်ဝဲဒၣ် Venezuela အကီၢ်ခိၣ် Nicolas Maduro လၢအမ့ၢ်ဝဲဒၣ် မီၤစိရိၤတဂၤအသိးန့ၣ် မ့ၢ်အကလဲၤဖီၣ်န့ၢ်ဝဲဒၣ်ပှၤ မင်းအောင်လှိုင် က့ၤဧါ. မ့ၢ်ဧါ, ဘၣ်မနုၤဃိလဲၣ် မဟါကၢန့ၣ် ပှၤပနၢ်ဟူဝဲဒၣ်တၢ်ကစီၣ်လၢ အဝဲန့ၣ် အမဲရကၤသုးနီၤ လၢ Donald Trump ဟ့ၣ်လီၤတၢ်ကလုၢ်ဖီလာ်န့ၣ် အဝဲသ့ၣ်ဟဲက့ၤဖီၣ်န့ၢ်ဝဲဒၣ် Nicolas Maduro လၢအမ့ၢ်ဝဲဒၣ် မီၤစိရိၤတဂၤအံၤလံန့ၣ်နီၤ, ပှၤကိးဂၤဒဲးအဲၣ်ဒိးသ့ၣ်ညါ, မ့ၢ် Donald Trump ကလဲၤဖီၣ်ဝဲဒၣ် မင်းအောင်လှိုင် က့ၤဧါနီၤ, ဘၣ်မနုၤဃိလၢအတလဲၤဖီၣ်ဝဲဒၣ်ဘၣ်လဲၣ်နီၤ, အဃိသတးန့ၣ် ယကတဲပၠးသု, အကလဲၤဖီၣ်ဝဲဧါ, တလဲၤဖီၣ်ဝဲဧါ, ဘၣ်မနုၤဃိလၢအတလဲၤဖီၣ်ဝဲဒၣ်လဲၣ်န့ၣ် အဂ့ၢ်အကျိၤ, ဒီးပကဘၣ် circle back ဝဲဒၣ်, ပကဘၣ်စးထီၣ်ဝဲဒၣ်လၢ Maduro လီၤ. ဒီးဒီပုၢ်ဝဲၢ်နီၤ အဆိကတၢၢ်န့ၣ်နီၤ နကထံၣ်ဘၣ်ဝဲဒၣ် ပှၤ Venezuela ဖိသ့ၣ်တဖၣ် celebrate ဝဲဒၣ်နီၤ, ပှၤ Venezuela ဖိသ့ၣ်တဖၣ် သူၣ်ခုသးခု အဝဲသ့ၣ်ကိးပသူထီၣ်နီၤ, ဂဲၤကလံၤပာ်ကဝ့ၤနီၤ, ကၠီဝဲဒၣ်နီၢ်တယၢ်နီၤ, သးခုဝဲဒၣ်ဒိၣ်နီၢ်မး လၢအမဲရကၤကီၢ်ခိၣ် ဖီၣ်န့ၢ်ဝဲဒၣ်အကီၢ်ခိၣ်ဒၣ်ဝဲနီၤ. ဘၣ်ဆၣ်ဒီးပှၤလၢအသးတခုဘၣ်န့ၣ် အိၣ်ဝဲဒၣ်တဒူၣ်နီၤ, ပှၤတဒူၣ်န့ၣ်မ့ၢ်ဒၣ် Democrat နီၤ, အမဲရကၤ Democrat သ့ၣ်တဖၣ် အသးတခုဝဲဒၣ်ဘၣ် why နီၤ, အဝဲသ့ၣ်ပာ်ဒံးပာ်ကမၣ်ကဒီး Donald Trump လံနီၤ, တဲဒၣ် Donald Trump ဝဲအံၤန့ၣ် အသူဝဲဒၣ်တၢ်စိတၢ်ကမီၤတၢ်ဆံးစ့ၢ်ကီးတကး blah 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 န့ၣ်နီၤ, တဝံၤတကတၢၢ်လၢၤဘၣ်နီၤ. ဘၣ်ဆၣ်ဒီးအနီၢ်ကီၢ်န့ၣ် လၢ Joe Biden ပၢတၢ်ခါန့ၣ် ထုးထီၣ်ဝဲဒၣ် စ့ဖီၣ်ပျဲနီၤ, စ့ 1.5 million နီၤ, တကကွဲၢ်ဘျဲၣ်တဝဲ တကကွဲၢ်တဝၢ်တဝဲ လၢပှၤလၢအကဖီၣ်န့ၢ်ဝဲဒၣ်အီၤ Nicolas Maduro အဂီၢ်, ဘၣ်ဆၣ်ဒီးပှၤဖီၣ်န့ၢ်နီတဂၤဘၣ်. Donald Trump ဖီၣ်န့ၢ်ဒီး ဘၣ်မနုၤဃိ Democrat တဟ့ၣ်လီၤ Donald Trump စ့တကကွဲၢ်ဘျဲၣ်လဲၣ်, ဘၣ်မနုၤဃိလၢအပာ်ဒံးပာ်ကမၣ်ဝဲဒၣ် Donald Trump လဲၣ်, ဘၣ်မနုၤဃိတၢ်လၢ Democrat န့ၣ်နီၤ ကယဲၢ် Donald Trump မၤန့ၣ်နီၤ ထံၣ်ဝဲဒၣ်လၢ အတဂ့ၤဘၣ်ခဲလၢာ်ခဲဆ့လီၤနီၤ. Democrat တဝဲန့ၣ်နီၤ အခီၣ်ဒ့မ့ၢ်ဘၣ်တဲန့ၣ် တဲဒၣ် ငါလိမး Donald Trump နီၤ. အဝဲန့ၣ် အကစၢ်တဝဲအီၣ်မ့ၤမ့ၢ်အ့ၣ်ဘၣ်အပျ့ၤန့ၣ် ငါလိမး Donald Trump လီၤနီၤ. အဃိသတးန့ၣ် အဝဲန့ၣ် Democrat နီၤ. အဃိန့ၣ် ပတတဲလၢၤဘၣ်. ဘၣ်ဆၣ်ဒီးတၢ်လၢပကတဲခဲအံၤန့ၣ် မဟါကၢန့ၣ် ယတဲပၠးဝဲဒၣ်သုလၢ အဝဲသ့ၣ်လဲၤဖီၣ်ဝဲဒၣ် Nicolas Maduro ဒ်လဲၣ်နီၤ. ဒီးယကတဲအါထီၣ် detail တနီၤနီၤ, အိၣ်တ့ၢ်ဝဲဒၣ် detail တနီၤနီၤ. ဒီးအဝဲသ့ၣ်ကလဲၤဖီၣ်ဝဲဒၣ်ပှၤတဂၤန့ၣ်နီၤ, ကဘၣ်သူဝဲဒၣ်ကျိၣ်စ့နီၤ, တၢ်ပီးတၢ်လီသ့ၣ်တဖၣ်နီၤ, တၢ်စုကဝဲၤသ့ၣ်တဖၣ်နီၤ, ဒီး force နီၤ, အဝဲန့ၣ် special force နီၤ, Delta Force ဝဲ ဘၣ်တၢ် train ဝဲဒၣ်အသေးစိတ်လီၤနီၤ. ဘၣ်မနုၤဃိလဲၣ်, အမဲရကၤသုးခိၣ်ကျၢၢ်တဲဝဲဒၣ်နီၤ အဝဲန့ၣ် ပမၤကမၣ်တၢ်တန့ၢ်နီတစဲးဘၣ်နီၤ, တၢ်ခဲလၢာ်ခဲဆ့န့ၣ် ကဘၣ်လဲၤဝဲဒၣ်ဘျ့ဘျ့ဆှီဆှီလီၤနီၤ. ယထံၣ်မူဝဲဒၣ်ဒ်သိးလၢတၢ်ဂီၤမူဝဲနီၤ ယဝဲမၤန့ၣ် okay နီၤ. အဃိန့ၣ် အဝဲသ့ၣ် plan လီၤဃာ်ဝဲဒၣ် စးထီၣ်လၢလါ August နီၤ, စးထီၣ်လၢလါ August လံန့ၣ်နီၤ အမဲရကၤတဝဲန့ၣ် ဆှၢလီၤဝဲဒၣ်တၢ်မဲာ်ချံသ့ၣ်တဖၣ်နီၤ, CIA နီၤ, Central Intelligence နီၤ, လၢ Venezuela ပူၤဝးဝးနီၤ. ဒီးနကဖီၣ်ဝဲဒၣ်ပှၤဒ်သိး Maduro န့ၣ် တမ့ၢ်တၢ်ညီဘၣ်နီၤ, တမ့ၢ်အအိၣ်ခိးလီၤပာ်ဝဲဒၣ် Donald Trump အခိၣ်ဒ်သိးနထံၣ်လၢ online ပူၤဒီး ဂဲၤကလံၤဒီး come on နီၤ, ဟဲဖီၣ်ယၤ နတဟဲဒ်နီတဘျီယၤနီၤ. ပထံၣ်မးလၢ online ပူၤဒ်န့ၣ် အဝဲတဲဝဲဒၣ်ကန့ၣ်ဒ်မ့ၢ် နာ်က့သ့ၣ်န့ၣ် လၢအနီၢ်ကီၢ်န့ၣ်နီၤ တညီဝဲဒၣ်ဒ်န့ၣ်ဘၣ်. ဘၣ်မနုၤဃိလဲၣ်, Maduro ဒၣ်ဝဲန့ၣ် ဆါဝဲဒၣ်တၢ်မူၤတၢ်ဘှီသ့ၣ်တဖၣ်နီၤ, ဆါအီၣ်ဝဲဒၣ်ထံကီၢ်အရ့နီၣ်သိသ့ၣ်တဖၣ်နီၤ, မၤသကိးတၢ်ဒီးတရူး, ကမၤသကိးတၢ်ဒီး Iran နီၤ, ကမၤသကိးတၢ်ဒီး Hezbollah, ကမၤသကိးတၢ်ဒီး အမဲရကၤအဒုၣ်ဒါသ့ၣ်တဖၣ်ခဲလၢာ်ခဲဆ့နီၤ. ဒီး အဝဲန့ၣ် အဝဲအကျိၣ်အစ့လၢအန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ်နီၤ တ့ထီၣ်ဝဲဒၣ်အလီၢ်အကျဲနီၤ. အဝဲအိၣ်ဝဲဒၣ်တနံၤတပူၤတနၤတပူၤလီၤနီၤ. တဲဒ်လဲၣ် နတူၢ်အခံတဘၣ်အ့ၣ်ဘၣ်နီၤ, နကဖီၣ်န့ၣ်တညီဘၣ် မ့ၢ်ဧါ. ဘၣ်ဆၣ်ဒီး Donald Trump န့ၣ်နီၤ အဝဲအိၣ်ဒီးတၢ် plan နီၤ. အဃိန့ၣ် ဒီပုၢ်ဝဲၢ်နီၤ နစဲး Donald Trump ဂ့ၤ နတစဲး Donald Trump ဂ့ၤန့ၣ်နီၤ အဝဲတဝဲန့ၣ်နီၤ လၢ အဝဲန့ၣ် အမဲရကၤကီၢ်ခိၣ်နီၤ အပူၤကွံာ်သၢဂၤလွံၢ်ဂၤအကျါန့ၣ် မ့ၢ်ဘၣ်တဲန့ၣ် Donald Trump န့ၣ်နီၤ မၤတၢ်ဆၢတဲာ်ချ့မးနီၤ. အဃိသတးန့ၣ် ဒီပုၢ်ဝဲၢ် တၢ်လၢနကဲခိၣ်နၢ်တဂၤန့ၣ် နဘၣ်မၤတၢ်ဆၢတဲာ်လၢအချ့နီၤ. တၢ်စံးဝဲဒၣ်နီၤ, နတၢ်ဆၢတဲာ်မ့ၢ်ကမၣ်တလိၤဘၣ်, ဘၣ်ဆၣ်ဒီးနတၢ်ဆၢတဲာ်မ့ၢ်စဲၤခံန့ၣ်နီၤ တၢ်လဲၤပူၤကွံာ်နၤသ့နီၤ. အဃိန့ၣ် Donald Trump အစုပူၤအီၤဒ်န့ၣ်နီၤ, ကီၢ်ခိၣ်လၢအဂၤန့ၣ် တဲဝဲဖးယံာ်လံနီၤ, လၢအဝဲန့ၣ် Joe Biden အစုပူၤ Obama အစုပူၤနာ်က့န့ၣ်နီၤ, အဝဲသ့ၣ်မၤသကိးဝဲဒၣ်တၢ် မၤဝဲဒၣ် deal မ့ၢ်နီၤ, စံးတၢ်န့ၣ် ဆီၣ်ဒိးဝဲဒၣ် Nicolas Maduro မ့ၢ်နီၤ, ပကမၤဒ် negotiate နီၤ. နာ်က့သ့ၣ် တၢ်လၢပှၤအၢဖိန့ၣ်နီၤ နဆီၣ်ဒိးတန့ၢ်ဘၣ်နီၤ, နကဘၣ်ဆီၣ်ဒိးကဲလီၤနီၤ, chop off နီၤ. အဃိသတးန့ၣ်နီၤ Donald Trump သ့ၣ်ညါဝဲဒၣ်နီၤ, ဟ့ၣ်ဝဲဒၣ် Nicolas Maduro ဝဲလၢတၢ်ခွဲးတၢ်ယာ်နီၤ, ဟ့ၣ်ဝဲဒၣ်တၢ်ခွဲးတၢ်ယာ် တဲဝဲဒၣ် စံၣ်လီၤလၢနလီၢ်နကျဲဒီး ဟ့ၣ်လီၤကွံာ်ဝဲဒၣ်နီၤ, စူးကွံာ်ဝဲဒၣ် နလီၢ်နလၤ ဒီးဟးထီၣ်ကွံာ်, ကၠီနကျိနစ့ဟးထီၣ်ကွံာ်, လဲၤအိၣ်လၢထံဂုၤကီၢ်ဂၤ. ဘၣ်ဆၣ်ဒီး Nicolas Maduro ဒၣ်ဝဲန့ၣ် တတူၢ်လိာ်ဝဲဒၣ်ဘၣ်မ့ၢ်ဧါနီၤ, Donald Trump ဟ့ၣ်အီၤ second chance, third chance နာ်က့ တတူၢ်လိာ်ဝဲဒၣ်ဘၣ်. အဃိသတးန့ၣ် လၢခံကတၢၢ်န့ၣ် Donald Trump ဆၢတဲာ်ဝဲဒၣ်လၢ ပကဘၣ်နုာ်လီၤဝဲဒၣ်ဒီး ကၠီၣ်ထီၣ်ဝဲဒၣ်အီၤလီၤ. ဒီးအကလဲၤဖီၣ်ဝဲဒၣ် Nicolas Maduro န့ၣ်နီၤ, ကိးဝဲဒၣ်စံးဒိးလဲၣ်န့ၣ်နီၤ, အကဘၣ်ဟဲက့ၤဖီၣ်မူဒံဝဲဒၣ်လီၤ. မၤသံဝဲဒၣ်တန့ၢ်ဘၣ်, ကဘၣ်ဟဲက့ၤဖီၣ်မူဒံဝဲဒၣ်လီၤ. ဘၣ်မနုၤဃိလဲၣ်, Nicolas Maduro မ့ၢ်သံအီၤဒ်န့ၣ် တၢ်ကကတြၢထီၣ်ဝဲဒၣ်နီၤ, ဘၣ်မနုၤဃိလဲၣ် ထံဂုၤကီၢ်ဂၤနီၤ, UN မနုၤမတၤ Democrat ညါညါညါ အိၣ်ဒီဒူၣ်မ့ၢ်ဧါနီၤ. အဃိသတးန့ၣ် ကကဲထီၣ်ဝဲဒၣ်နီၤ တၢ်သီၣ်ဝံသဲကလၤဖးဒိၣ်လၢ Donald Trump အဂီၢ် လၢ Nicolas Maduro မ့ၢ်သံဘၣ်ဖုး. အဃိသတးန့ၣ် အဝဲသ့ၣ်ကဘၣ်လဲၤနုာ်လီၤဖီၣ်ဝဲဒၣ်ပှၤနီၤ, ကဘၣ်လဲၤဝဲဒၣ်လၢ Venezuela အထံကီၢ်, Venezuela အထံကီၢ်န့ၣ် အိၣ်ဝဲဒၣ်လၢ ကီၢ်မိၢ်ပှၢ်လၢအမ့ၢ်ဒၣ် ကလံၤထံးအမဲရကၤ, okay, အိၣ်ဝဲဒၣ်လၢအခိၣ်ထီၣ်တီတီဖဲန့ၣ် မ့ၢ်ဘၣ်တဲန့ၣ် အိၣ်တယံာ်တဘူဒီးအမဲရကၤဘၣ်နီၤ. ဒီးတရူးဟဲဆီလီၤအလီၢ်ဖဲန့ၣ်, တရူးမ့ၢ်ဘၣ်တဲန့ၣ် တရူးပှ့ၤန့ၢ်ဝဲဒၣ် Venezuela လံ, တရူးမၤန့ၢ်ရ့နီၣ်သိသ့ၣ်တဖၣ်လၢအပှ့ၤဘၣ်ဘၣ်နီၤ, ဆါလီၤဂ့ၤနီၤ, တရူးဆှၢန့ၢ်အီၤတၢ်စုကဝဲၤသ့ၣ်တဖၣ်လၢအတကျၢၤသံဘၣ်နီၤ, တကျၢၤသံဘၣ်အဃိန့ၣ် ပလဲၤဖီၣ်န့ၢ်မ့ၢ်ဧါနီၤ. ဒ်လဲၣ်အံၤသ့ၣ်န့ၣ်နီၤ Nicolas Maduro ဝဲအံၤန့ၣ်, Maduro ဝဲအံၤန့ၣ်, Maduro နီၤ, တၢ်ဟ့ၣ်အီၤ Maduro, sorry, Nicolas Maduro ဝဲအံၤန့ၣ် တၢ်ဟ့ၣ်အီၤနီၤ chance နီၤ, တၢ်ခွဲးတၢ်ယာ် လၢအဝဲကဟးထီၣ်ကွံာ်ဒၣ် ဘၣ်ဆၣ်ဒီးတဟးထီၣ်ဝဲဒၣ်ဘၣ်နီၤ. အဃိန့ၣ် တၢ်ကဘၣ်လဲၤဖီၣ်မူဒံးဝဲ, နလဲၤနုာ်လၢ Venezuela အကီၢ်ပူၤ, အအိၣ်ဒီးကစၢ်သုးမုၢ်လီၤ, ကဘီယူၤတၢ်စုကဝဲၤပတီၢ်ထီအိၣ်လီၤနီၤ. နလဲၤနုာ်လၢအကီၢ်ပူၤတကးဒံးဘၣ်, ကဘၣ်လဲၤဝဲဒၣ်လၢအဝ့ၢ်ခိၣ်နီၤ, လၢ Caracas နီၤ, လၢအဝ့ၢ်ခိၣ်မးန့ၣ်နီၤ ကဘၣ်လဲၤဃုဝဲဒၣ်နီၤ, Nicolas Maduro အိၣ်ဝဲဒၣ်လၢတၢ်လီၢ်ဖဲလဲၣ်. ဘၣ်မနုၤဃိလဲၣ်, အလဲၤဖီၣ်ဝဲဒၣ်အံၤန့ၣ် အမၤသံဝဲဒၣ်ပှၤကမျၢၢ်တသ့စ့ၢ်ကီးဘၣ်မ့ၢ်ဧါ. အဃိန့ၣ် ကဘၣ် target ဝဲဒၣ်လၢ Nicolas Maduro အိၣ်တၢ်လီၢ်တီတီလီၤ. မ့ၢ်ကမၣ်ဘၣ်ဖုးန့ၣ်နီၤ တၢ်ကပဲာ်အၢပဲာ်သီဝဲဒၣ်အမဲရကၤဒီး Donald Trump အဒိၣ်ကတၢၢ်လီၤ. အဃိသတးန့ၣ်နီၤ တၢ်ဆၢတဲာ်ဝဲဒီးတၢ်မၤဝဲန့ၣ် ကိးထံၣ်ဒဲးနီၤ, ကိးစဲးကါဒဲးဝဲန့ၣ်နီၤ ကဘၣ်လဲၤ ကဘၣ်ပာ်လိာ်ဖိမံသး ဒ်သိးထါသွဲလီၤ ခဲလၢာ်ခဲဆ့လီၤ. ဒီးကဘီယူၤခဲလၢာ်န့ၣ် အဘ့ၣ် 150 နီၤ. ဘျီဒ်န့ၣ် နဆိကမိၣ်စၢ်ဝဲနီၤ ကဘီယူၤအဘ့ၣ် 150 နီၤ, drone သ့ၣ်နီၤ, civilian အဂၤသ့ၣ်နီၤ, ထံသုးနီၤ, ကလံၤသုးနီၤ, အဝဲန့ၣ် marine နီၤ, special force နီၤ, ပာ်ဝဲဒၣ်ခဲလၢာ်ခဲဆ့နီၤ. ဘျီဒ်န့ၣ်နီၤ အဝဲသ့ၣ်လဲၤဝဲဒၣ်န့ၣ်နီၤ အဆိကတၢၢ်န့ၣ်နီၤ အဝဲသ့ၣ် စုံစမ်း ဝဲဒၣ်နီၤ, Maduro အဝဲန့ၣ်အတၢ်အိၣ်မူမ့ၢ်နီၤ ကိးထံၣ်ဒဲးနီၤ, အအီၣ်တၢ်အီတၢ်နီၤ, အမံအဆံၣ်ဆါအ့ၣ်ဆါ, အဆၣ်ဖိကီၢ်ဖိ အဖိအမါ, ပှၤလၢအခီၣ် gate န့ၣ် အိၣ်ပှဲၤဂၤလဲၣ်, security န့ၣ် အိၣ်ဒ်လဲၣ်, အဝဲဟးထီၣ်က့ၤလီၤဝဲဒၣ်အခီၣ်လီၢ်သ့ၣ်, လဲၤဝဲဒၣ်ဖဲလဲၣ်, အိၣ်ဝဲဒၣ်ဖဲလဲၣ်, မံဝဲဒၣ်ဖဲလဲၣ်န့ၣ် ကိးဆၢကတီၢ်ဒဲးန့ၣ်နီၤ, အဆိကတၢၢ်အဝဲသ့ၣ် surveillance ဝဲဒၣ်နီၤ ကွၢ်ဆိဝဲဒၣ်နီၤ, လံာ်ကြီကြၢ်န့ၣ် ကွၢ်ဆိဝဲဒၣ်နီၤ, မ့ၢ်တဲန့ၣ်နီၤ ယူၤတရံးဝဲဒၣ် Venezuela, ဒီးယူၤတရံးဝဲဒၣ်အဝဲန့ၣ် Caracas ဝ့ၢ်ခိၣ်ဒီးကွၢ်ဝဲဒၣ် အခီၣ်ခးကိးထံၣ်ဒဲး ဒီးမၤနီၣ်မၤဃးဝဲဒၣ်နီၤ, ဒီးတုၤမ့ၢ်လၢအန့ၢ်ဘၣ်လံတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ Nicolas Maduro လဲၤတၢ်က့ၤတၢ်အီၣ်တၢ်အီတၢ်မၤဒ် ခဲလၢာ်ခဲဆ့ လၢအသ့စ့ၣ်နီၤ အနၢၤအစၢၤလံအီၤဒ်န့ၣ်နီၤ ကဲဝဲန့ၣ် plan လီၤ ဘၣ်ဒါလီၤဝဲဒၣ် okay, security န့ၣ် ကဘၣ်အိၣ်ဒ်လဲၣ်နီၤ, တၢ်ကသူဝဲဒၣ်တၢ်ပီးတၢ်လီဒ်လဲၣ်နီၤ, တၢ်ကလဲၤနုာ်ဝဲဒၣ်ဒ်လဲၣ်, ဒီးတၢ်ကဘၢဖျိဝဲဒၣ်အ compound ဒ်လဲၣ်နီၤ, ဒီးသုးသ့ၣ်ဒီးတၢ်စုကဝဲၤသ့ၣ်ဒီးကဘီယူၤသ့ၣ်ဒီး drone သ့ၣ် အဝဲသ့ၣ်ကမၤဟးဂီၤကွံာ်ဒၣ်ဒ်လဲၣ်န့ၣ်နီၤ, ခဲလၢာ်ခဲဆ့တုၤဒီးမ့ၣ်အူဖးဆါ Nicolas Maduro အိၣ်တၢ်လီၢ်သ့ၣ်နီၤ အဝဲသ့ၣ် control ဝဲဒၣ်ခဲလၢာ်ခဲဆ့နီၤ, ဒါလီၤဝဲဒၣ် security လၢအကထၢသ့ၣ်တဖၣ်အကထၢနီၤ လဲၤဖီၣ်ဝံၤလံနီၤ, မ့ၢ်ဟဲက့ၤထီၣ်န့ၣ် ဘၣ်ဟဲက့ၤထီၣ်ဒ်လဲၣ်, ဒီးပှၤလၢအဟံး security တဖၣ်န့ၣ် လၢကလံၤကျါန့ၣ်နီၤ ကဘၣ်ကွၢ်ဝဲဒၣ်ဒီး ဒ်သိးကဘၣ်မၤလီၤတံၢ်ဝဲဒၣ်နီၤ, ဒ်သိးလၢဟဲက့ၤထီၣ်ဝဲဒၣ်ကန့ၢ်ဝဲဒၣ်ဒ်လဲၣ်နီၤ, Nicolas Maduro ဒဲးန့ၣ် ကဘၣ်မူဝဲဒၣ်နီၤ, ဒီးအဝဲသ့ၣ် plan လီၤဝဲဒၣ်အသေးစိတ်ခဲလၢာ်ခဲဆ့ဝံၤနီၤ, တုၤမ့ၢ်လၢအဝဲန့ၣ် ကွၢ်စူၣ်ဝဲဒၣ် ready ဝဲဒၣ်နီၤ, လၢ Venezuela ကပၤဝးန့ၣ်နီၤ အမဲရကၤထံးသုးကဘီသ့ၣ်တဖၣ်လဲၤဆီလီၤပာ်စၢၤသးနီၤ, ဒီးတုၤမ့ၢ်လၢ တၢ်ဆၢကတီၢ်အဝဲသ့ၣ်ကဘၣ် report ထီၣ်ဝဲဒၣ်ဒီး Donald Trump ကီၢ်ဆၢကတီၢ်ဒဲးလီၤမ့ၢ်ဧါ. အဃိသတးန့ၣ်နီၤ January 2 သီန့ၣ်တဝဲန့ၣ်နီၤ Donald Trump ဆၢတဲာ်ဝဲဒၣ်လၢ the best time နီၤ, the best time ဒီးအဝဲသ့ၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်နီၤ, okay ပက execute ဝဲဒၣ်နီၤ, စံးတၢ်န့ၣ် ပကမၤဝံၤမၤတဲာ်ဝဲဒၣ် operational absolute နီၤ, absolute စံးတၢ်န့ၣ် အကမၣ်တအိၣ်နီတထံၣ်ဘၣ်နီၤ, ခဲလၢာ်ခဲဆ့န့ၣ်နီၤ လၢပှဲၤဘျ့ဆှီလီၤ. ဒီးဖဲန့ၣ်တဝဲန့ၣ်နီၤ အဝဲန့ၣ် Delta Force လၢအမ့ၢ်ဒၣ် special force ပှၤဒူၣ်န့ၣ်န့ၣ် ဘၣ်လဲၤနုာ်ဝဲဒၣ်လၢ Nicolas Maduro အ compound နီၤ, စံးတၢ်န့ၣ်လၢအအိၣ်တၢ်ကဝီၤနီၤ, အအိၣ်တၢ်ကဝီၤန့ၣ်နီၤ အိၣ်ဝဲဒၣ်ဒီးဂၢၤဖးထီနီၤ security ဃံးဒိၣ်မးလီၤ. ဒီးန့ၣ်ဒါလီၤဆိဝဲဒၣ်နီၤ ကဘီယူၤသ့ၣ်တဖၣ်လၢအကထၢကထၢနီၤ ပီၣ်န့ၢ်ဝဲဒၣ်အကျဲမ့ၢ်ဧါနီၤ, ဘျီဒ်န့ၣ်နီၤ အဝဲသ့ၣ်လဲၤဝဲဒၣ်နီၤ, ဒီးစံၣ်လီၤဝဲဒၣ်လၢကဘီယူၤလီၤနီၤ လဲၤလၢ helicopter န့ၣ် ဆိကမိၣ်စၢ်ဝဲနီၤ Nicolas Maduro တဝဲန့ၣ်နီၤ ပလီၢ်ဝဲဒၣ်အသးလီၤ ဘၣ်ဆၣ်ဒီး တၢ်ဖီၣ်န့ၢ်ဝဲဒၣ်, ဒီးတခံသၢန့ၣ်နီၤ ပှၢ်နီၤ အ compound ဖဲန့ၣ်နီၤ ပှၢ်နီၤ မ့ၣ်ပိၢ်ပိၢ်ထီၣ်နီၤ ကဘီယူၤခးလီၤဒၣ် ခုၣ်လံလၢ်နီၤ ဒီးမ့ၣ်အူဖးဆးသ့ၣ်တဖၣ်နီၤ ဂီၤကၠီနီၤ, ဘျီန့ၣ်နီၤ ခးလိာ်သးနီၤ နၤခးယၤခးနီၤ security တဖၣ်န့ၣ်သံနီၤ လၢအဝဲန့ၣ် သံနီၤ, ဒီးအမဲရကၤအဝဲန့ၣ် အ helicopter လၢအလဲၤနုာ်လီၤစ့ၢ်ကီးနီၤ အဝဲသ့ၣ်စံၣ်လီၤလၢပျံၤမ့ၢ်ဧါနီၤ, Delta Force နီၤ ပှၤ train ဝဲသ့ၣ်န့ၣ် အဝဲသ့ၣ်န့ၣ် တၢ်လၢ mission လၢအမၤတသ့န့ၣ်တအိၣ်နီတမံၤဘၣ်, okay ပှၤခးလၢကျိနီၤ ပှၤခးလဲၤလိာ်နီၤ ဒီးအဝဲန့ၣ် security ပာ်ဃုာ်နီၤ ဒီးအဝဲသ့ၣ်တဖၣ်န့ၣ်ကခိးခါစၢၤနီၤ ဘၣ်သုးဖိန့ၣ် ကျိဘၣ်ဒုးအိၣ်နီၤ နာ်က့သ့ၣ်ဒုး အသးသမူဒုး တဘၣ်ဒိဘၣ်ထံးနီတဂၤဘၣ်နီၤ, အဝဲသ့ၣ်စံၣ်လီၤနီၤ ဘျီန့ၣ် တခံသၢန့ၣ်နီၤ အဝဲသ့ၣ်နုာ်လီၤဝဲဒၣ်လၢ compound တခါသံကွံာ်ဝဲဒၣ် security တဖၣ်ခဲလၢာ်ခဲဆ့နီၤ မၤလီၤပှီၢ်ဝံၤတမံၤ နုာ်လီၤဝဲဒၣ်နီၤ Nicolas Maduro ကစံၣ်ဝဲက့ၤနီၤ တၢ်လၢအဝဲသ့ၣ်အိၣ်တၢ်လီၢ်န့ၣ် safe အဝဲန့ၣ် safe house နီၤ ဒ်သိးတၢ်ခူသူၣ်တြဲၤခူသူၣ်လၢအဝဲသ့ၣ်စံၣ်ထီၣ်လီၤ, ကစံၣ်ထီၣ်ဝဲဒၣ်လီၤ နာ်က့သ့ၣ်န့ၣ် စံၣ်ထီၣ်ဝဲဒၣ်လံ ပံးတံာ်ဝဲဒၣ်တြဲၤတချုးဘၣ်နီၤ ပှၢ်နီၤ အမဲရကၤ sniper ထိၣ်လီၤဝဲဒၣ်နီၤ Delta Force sniper ထိၣ်လီၤဝဲန့ၣ် ဆိကမိၣ်စၢ်ကွၢ် မဟါကတနံၤန့ၣ် အကဲကီၢ်ခိၣ်တဂၤလၢအလၢပှဲၤဒီးတၢ်ထူးတၢ်တီၤနီၤ တၢ်လီၢ်တၢ်လၤနီၤ စဲးခီးလီၤ Donald Trump နီၤ နတဟဲဒံးဧါနီၤ ဟဲမ့ၢ်ချ့နတဘူၣ်တၢ်ဘၣ်ဟီယၤနီၤ မၤကလဲၣ် တဘျီညါန့ၣ်နီၤ sniper ထိၣ်လီၤမ့ၢ်လၢအမဲာ်သးတီတီဘျီဒ်န့ၣ်နီၤ Nicolas Maduro ဒီးအမါ Cilia Flores တဝဲနီၤ ဘၣ်တၢ်ဟဲက့ၤဖီၣ်ဝဲဒၣ်ခံဂၤလၢာ် တဂၤတကးဘၣ်နီၤ ခံဂၤနီၤ တၢ်ဖီၣ်ဃုာ်ဒီးအမါနီၤ ဘျီဒ်န့ၣ်နီၤ ပှၤကရီထၢနုာ်လၢ helicopter နီၤ helicopter ဟးထီၣ်န့ၣ်နီၤ ကျိသ့ၣ်မတၤသ့ၣ်နီၤ ပှၤခးထွဲခံနီၤ နာ်က့သ့ၣ်န့ၣ်နီၤ security သ့ၣ်တဖၣ်နီၤ အိၣ်ဒီးအကထၢကထၢနီၤ ဒီးအဝဲသ့ၣ်ခိးလီၤဝဲဒၣ်ကျဲနီၤ အိးထီၣ်ဘၣ်စၢၤန့ၢ်ဝဲဒၣ်နီၤ အိးထီၣ်စံးတၢ်န့ၣ်နီၤ တမ့ၢ်ဝဲဒၣ်ဒ်တြဲၤလၢပတဲအိးထီၣ်ကန့ၣ်ဘၣ် အဝဲန့ၣ် အမဲရကၤသုးသ့ၣ်တဖၣ်ဒီးကဘီယူၤသ့ၣ်တဖၣ်ခိးဒၣ်ဒီး drone သ့ၣ်တဖၣ် civilian သ့ၣ်တဖၣ်န့ၣ် ဘျီဒ်န့ၣ်နီၤ ကဘီယူၤက့ၤထီၣ်န့ၣ် အဆိကတၢၢ်န့ၣ် အဝဲသ့ၣ်လဲၤကၠီၣ်လီၤဝဲဒၣ်လၢ USS Ujima နီၤ စံးတၢ်န့ၣ် ထံသုးကဘီဖးဒိၣ်နီၤ ကဘီန့ၣ်အယူၤထံသ့ ဒီးကဘီန့ၣ်အတီဝဲဒၣ်ကဘီယူၤသ့ တီကျိဖးဒိၣ် တီမတၤဒုသ့ခဲလၢာ်နီၤ ဖးဒိၣ်ကံယါန့ၣ်နီၤ ဘျီန့ၣ်ကဘီယူၤ helicopter ကၠီၣ်လီၤဝဲဒၣ်ဖဲန့ၣ် ဘျီ transfer ဝဲဒၣ်နီၤ Maduro ဒီးအမါတဝဲနီၤ transfer ဝဲဒၣ်နီၤ ဘျီဒ်န့ၣ် ဟးထီၣ်ဝဲဒၣ် ဘျီဃီနီၤ ဟဲက့ၤယူၤဝဲဒၣ်လၢ New York နီၤ က့ၤကၠီၣ်လီၤဝဲဒၣ် လဲၤထၢနုာ်ဝဲဒၣ် Maduro ဒီးအမါလၢ ဃိၣ်လၢ Manhattan လၢဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် လရာ်လၢဟီၣ်ခိၣ်ချၢ လဲၤထၢနုာ်ဝဲဒၣ်ဖဲန့ၣ် အဃိန့ၣ် Maduro တဝဲန့ၣ်နီၤ လၢတနၤဃီအတီၢ်ပူၤန့ၣ် အတၢ်အိၣ်မူဆီတလဲမ့ၢ်ဧါ ဒီးအနီၢ်ကီၢ်န့ၣ် Maduro န့ၣ် လၢ 2012 အပူၤလံၤလံၤလံၤ ဘၣ်တၢ်ထုးထီၣ်ဝဲဒၣ် လံာ်ဖီၣ်ပျဲမ့ၢ်နီၤ စံးတၢ်န့ၣ် warrant နီၤ ဒီးတၢ်ဂ့ၢ်တၢ်ကျိၤလၢ ဖးဃိ Donald Trump ဘၣ်ဖီၣ်ဝဲဒၣ် Maduro ဒီး ဘၣ်မနုၤဃိလၢတမ့ၢ်လၢအကလဲၤဖီၣ်ဝဲဒၣ် မင်းအောင်လှိုင် ဘၣ်လဲၣ်န့ၣ်နီၤ ယကရှဲပၠးသုခဲအံၤ ကဲ Venezuela ဝဲအံၤန့ၣ် ရ့နီၣ်သိ အိၣ်ဝဲဒၣ်အါကတၢၢ်လၢဟီၣ်ခိၣ်ချၢ ကအိၣ်ဝဲဒၣ်လၢအ barrel လၢအ trillion ညါ အါဒိၣ်န့ၢ်ဒံးဝဲဒၣ်လၢ Saudi Arabia အါဒိၣ်န့ၢ်ထံကီၢ်လၢအအိၣ်ဒီးရ့နီၣ်သိအါဂီၢ်ဂီၢ်သ့ၣ်တဖၣ် အဃိန့ၣ် Venezuela ဝဲအံၤန့ၣ် အရ့နီၣ်သိအိၣ်ဝဲဒၣ်အါကတၢၢ်လီၤ. အဝဲန့ၣ် အမဲရကၤသးလီဝဲဒၣ် ရှဲရှဲဖိလီၤ. အမဲရကၤသးလီဝဲဒၣ်နီၤ. တကးဒံးဘၣ်န့ၣ် Maduro ဝဲအံၤန့ၣ် အမ့ၢ်မၤသကိးတၢ်လၢအမဲရကၤန့ၣ် ကလဲၤသးတမံၤဧိၤ. ဘၣ်ဆၣ်ဒီးအဝဲမၤသကိးတၢ်ဒီးအမဲရကၤအဒုၣ်အဒါနီၤ, မၤသကိးတၢ်ဒီး China, China အဲၣ်ဒိးဒိၣ်စိဝဲဒၣ်, China ဟဲဆီလီၤအလီၢ်အကျဲလၢဖဲန့ၣ်န့ၣ် ကဲထီၣ်တၢ်ဘၣ်ယိၣ်လၢအမဲရကၤအဂီၢ်. ဘၣ်မနုၤဃိလဲၣ်နီၤ, ခးကၠိအမဲရကၤတုၤလီၤ အ့စ့လီၤ. တကးဒံးဘၣ်န့ၣ် တရူးတဝဲန့ၣ် ဘၣ်ဘျုးဝဲဒၣ် ရ့နီၣ်သိဝဲန့ၣ် ထုးထီၣ်ဆါဝဲဒၣ်. ဆါန့ၢ်ဝဲဒၣ်အမဲရကၤဒုၣ်ဒါသ့ၣ် ပှ့ၤန့ၢ်ဝဲဒၣ်တၢ်စုကဝဲၤသ့ၣ်မတၤ ထီဒါဝဲဒၣ်အမဲရကၤမ့ၢ်ဧါ. ပမ့ၢ်တကးအံၤဘၣ်ဆၣ်ဒၣ်လဲာ်န့ၣ် ပကဲအမဲရကၤဖိ ပကဘၣ်ဆီၣ်ထွဲပကစၢ်ထံကီၢ်လီၤ. ပှၤလၢအတဆီၣ်ထွဲဆၢန့ၣ်နီၤ, သုအဲၣ်ဒိးလၢအဝဲန့ၣ် communist တရူးအတၢ်ပၢဖီလာ်, သုအဲၣ်ဒိးဆီၣ်ထွဲဝဲဒၣ် Iran သ့ၣ်, သုအဲၣ်ဒိးဆီၣ်ထွဲဝဲဒၣ်အမဲရကၤဒုၣ်ဒါ သံကွၢ်လီၤသး. အဃိန့ၣ် Nicolas Maduro ဝဲအံၤန့ၣ် စးထီၣ်လၢအဝဲန့ၣ် ထီၣ်ဝဲန့ၣ်နီၤ, အဝဲကဲမီၤစိရိၤတဂၤ လၢအဝဲအဖီလာ်န့ၣ်နီၤ, ပှၤထံဖိကီၢ်ဖိသံလၢအကထိ ဒီးပှၤနွံကကွဲၢ်ကဲထီၣ်ဝဲဒၣ် refugee. ပာ်ဃုာ်စ့ၢ်ကီးဝဲဒၣ်တၢ်ဂ့ၢ်ဝဲန့ၣ်နီၤ. အဃိန့ၣ်နီၤ Nicolas Maduro ဝဲအံၤန့ၣ် အစိကမီၤဒိၣ်ထီၣ်လၢကျဲဒ်လဲၣ်. Nicolas Maduro ဝဲအံၤန့ၣ် အဟဲဝဲဒၣ်လၢဟံၣ်ဖိဃီဖိလၢမုၢ်ဆ့ၣ်မုၢ်ဂီၤ, လၢအခီၣ်ထံးန့ၣ် အဝဲကဲဒၣ် bus driver, ပှၤနီၣ်ဝဲဒၣ် bus တဂၤလီၤ. ဘၣ်ဆၣ်ဒီးလၢ 2000 ဖဲန့ၣ်န့ၣ် ဘၣ်တၢ်ဃုထၢထီၣ်ဝဲဒၣ်လၢ union အခိၣ်တဝဲနီၤ, National Assembly နီၤ, လၢ union leader ဖဲန့ၣ်တဝဲ အဝဲကဲထီၣ်ဘၣ်ဒၣ်ခိၣ်နၢ်တဂၤ, ပှၤတဂၤအံၤန့ၣ် ဘၣ်သ့ၣ်ညါလၢစံးတၢ်ကတိၤတၢ်သ့နီၤ. ဘျီဒ်န့ၣ် အဝဲကဲထီၣ်ဝဲဒၣ်အဝဲန့ၣ် union leader ဒီးကဲထီၣ်စ့ၢ်ကီးဝဲဒၣ် vice president ဒီးဖဲလၢ Chavez လၢအမ့ၢ်ဝဲဒၣ် Venezuela အကီၢ်ခိၣ်နီၤ လၢတဂၤန့ၣ်သံဝဲဒၣ်နီၤ, လၢ 2013 ဖဲန့ၣ်န့ၣ် Nicolas Maduro န့ၣ် ထီၣ်ဝဲဒၣ်, Maduro န့ၣ် ထီၣ်ဝဲဒၣ်ကီၢ်ခိၣ်နီၤ. ဘၣ်ဆၣ်ဒီးနီၤ ဘၣ်တၢ်တီထီၣ် ဘၣ်ဆၣ်ဒီးလၢ 2015 န့ၣ် အဝဲနုာ်လီၤတၢ်ဃုထၢ အဝဲဆှၢဝဲဒၣ်, ဘၣ်ဆၣ်ဒီးအဝဲဟံးဃာ်ဝဲဒၣ်တၢ်စိကမီၤနီၤ. ဒီးလၢ 2018 ဖဲန့ၣ် တၢ်ဃုထၢန့ၣ် အဝဲန့ၣ် ဘၣ်တၢ် အဝဲဆှၢစ့ၢ်ကီးဝဲဒၣ် ဘၣ်ဆၣ်ဒီး အတစံၣ်လီၤဘၣ်. ဒီးလၢ 2024 တၢ်ဃုထၢစ့ၢ်ကီးန့ၣ် အဝဲတနၢၤစ့ၢ်ကီးတၢ်ဃုထၢဘၣ်, ဘၣ်ဆၣ်ဒီးဟံးဃာ်ဝဲဒၣ်တၢ်စိကမီၤ. ပှၤ Venezuela ထံဖိကီၢ်ဖိသ့ၣ်တဖၣ် ဘၣ်အိၣ်မူဖှီၣ်ဖှီၣ်ယာ်ယာ်, အထံလီၢ်ကီၢ်ပူၤတဝဲ ရ့နီၣ်သိဟးထီၣ်အါကတၢၢ်, ဘၣ်ဆၣ်ဒီးအတၢ်အိၣ်မူဖှီၣ်ဒိၣ်မး အကျိၣ်အစ့အလုၢ်အပှ့ၤတအိၣ်နီတစဲးဘၣ်, ဘၣ်ပျံၤဘၣ်ဖုးတၢ် ဒ်သိးဒၣ်လၢကီၢ်ပယီၤမ့ၢ်အီၤလၢပၢတၢ်အသိးလီၤ. အဃိန့ၣ် တၢ်လဲၤဖီၣ်ဝဲဒၣ် Maduro ဝဲအံၤန့ၣ် ပှၤ Venezuela ဖိသ့ၣ်တဖၣ်သူၣ်ခုသးခု စံးဘျုးဝဲဒၣ် Donald Trump, အဝဲသ့ၣ်တဲဝဲဒၣ် ပတခဲဝဲဒၣ်ရ့နီၣ်သိဘၣ်, Donald Trump မ့ၢ်သးလီရ့နီၣ်သိန့ၣ် မၤန့ၢ်ပတခဲဘၣ်. ပခဲဝဲဒၣ်လၢပတၢ်အိၣ်မူတဝဲ ပဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအဖီလာ်ဖးယံာ်လံ. တဲဒၣ်အမဲရကၤမ့ၢ်သ့ဝဲဒၣ် Venezuela ဒၣ်လဲာ်န့ၣ် ပတခဲဘၣ်. ယဆိကမိၣ်အမဲရကၤမ့ၢ်သ့ Venezuela န့ၣ် Venezuela ကလဲၤထီၣ်လဲၤထီဒါ, မ့မ့ၢ်က အမဲရကၤဒီး အတသ့ဝဲဒၣ် Venezuela ဘၣ်နီၤ, အမ့ၢ်သ့အီၤဒ်န့ၣ် ပှၤဂၤကသီၣ်ဝံသဲကလးလီၤနီၤ. အဃိသတးန့ၣ်နီၤ ခဲကဲအီၤဒ်န့ၣ် Donald Trump အီၤဒ်န့ၣ် အဲၣ်ဒိးဝဲဒၣ်လၢ Venezuela တဝဲန့ၣ် ကဃုထၢထီၣ်ဝဲဒၣ်အခိၣ်အနၢ် လၢအကမၤသကိးတၢ်ဒီးအမဲရကၤ ဒ်လဲၣ်ဂ့ၤန့ၣ် အမဲရကၤကသ့ဝဲဒၣ်အရ့နီၣ်သိခဲလၢာ်လီၤ. လၢခံန့ၣ် ပှ့ၤကါတဂၤယဲၢ်ခိၣ်န့ၣ် ရ့နီၣ်သိအပှ့ၤဘၣ်လီၤ. အဃိန့ၣ် ဆိကမိၣ်လီၤစၢ်ဝဲ နအဲၣ်ဒိးလၢရ့နီၣ်သိသ့ၣ်တဖၣ်လဲၤလၢတရူးအိၣ်ဧါ, မ့တမ့ၢ်လၢအမဲရကၤအိၣ်လဲၣ်. ယအဲၣ်ဒိးလဲၤလၢအမဲရကၤအိၣ်လီၤ. အဃိသတးန့ၣ် ယဆီၣ်ထွဲ Donald Trump, okay? နမ့ၢ်တဆီၣ်ထွဲ Donald Trump ဘၣ်န့ၣ် တရူးကဟဲဆီလီၤအခံဖဲန့ၣ်. အဃိန့ၣ် what is your choice? နဃုထၢဖဲလဲၣ်တခါလဲၣ်. မ့ၢ်ဧါ, Maduro ကစဲးပၢတၢ်, ကစဲးမၤဝဲဒၣ်တၢ်အၢတၢ်သီ, ပှၤထံဖိကီၢ်ဖိသ့ၣ်တဖၣ်ဖှီၣ်လီၤယာ်လီၤ ဖှီၣ်လီၤယာ်လီၤလီၤ. အဃိသတးန့ၣ် အမဲရကၤတဝဲန့ၣ် အဲၣ်ဒိးဝဲဒၣ်လၢ Venezuela အခိၣ်အနၢ်တဝဲန့ၣ် ကမၤသကိးတၢ်ဒီးအမဲရကၤ, ဒီးတဘၣ်မၤသကိးတၢ်ဒီးအမဲရကၤအဒုၣ်အဒါဘၣ်. ဒ်လဲၣ်ဂ့ၤသ့ၣ်န့ၣ် အမဲရကၤကဖီၣ်ဃာ်အဝဲသ့ၣ် oil reserve အကျိၣ်အစ့, တၢ်နုာ်လီၤဟးထီၣ် အမဲရကၤ control ဝဲဒၣ်ခဲလၢာ်လီၤ. အဝဲန့ၣ် Donald Trump န့ၣ် အထံၣ်ဝဲဒၣ်တၢ်ကွဲး, သ့ၣ်ညါဝဲဒၣ် အမ့ၢ်တမၤန့ၢ် Venezuela ဘၣ်န့ၣ် တရူးကဟဲမၤန့ၢ်ဝဲဒၣ် Venezuela. တကးဒံးဘၣ်န့ၣ် Iran တကးဒံးဘၣ်န့ၣ် Russia, တကးဒံးဘၣ်န့ၣ် Maduro ဝဲန့ၣ် မၤသကိးတၢ်ဒီးပှၤမၤပျီမၤဂီၤသ့ၣ်တၢ်သ့ၣ်တဖၣ်, ပှၤမၤပျီမၤဂီၤတၢ်သ့ၣ်တဖၣ် ဟဲဆီလီၤအသးလၢအမဲရကၤအဟံၣ်လီၢ်ခံလီၤ မ့ၢ်ဘၣ်တဲန့ၣ် မ့ၢ်ဝံၤန့ၣ် Nicolas Maduro န့ၣ် အဝဲဆှၢဝဲဒၣ်တၢ်မူၤတၢ်ဘှီသ့ၣ်တဖၣ်လၢကီၢ်အမဲရကၤပူၤ မၤဟးဂီၤဝဲဒၣ်အမဲရကၤထံဖိကီၢ်ဖိသူၣ်ဘီၣ်သးစၢ်သ့ၣ်တဖၣ်, အဝဲန့ၣ်မ့ၢ်ဒၣ်တရူးအတၢ်ကူၣ်သရံး နထံၣ်ဧါလၢကီၢ်အမဲရကၤန့ၣ် လၢတၢ်မူၤတၢ်ဘှီအဃိန့ၣ် ပှၤအိၣ်လၢကျဲကပၤ တုၤလၢကျဲကပၤ တၢ်အိၣ်မူဟးဂီၤန့ၣ် အိၣ်ဆံးအါလဲၣ်. အဃိန့ၣ် Donald Trump ဖီၣ်ဝဲဒၣ် Nicolas Maduro ဝဲန့ၣ် အဂ့ၤကတၢၢ်လီၤ. ဒီးခဲအံၤန့ၣ် ယတဲ ဘၣ်မနုၤဃိလၢ တမ့ၢ်လၢအကလဲၤဖီၣ်ဝဲဒၣ် မင်းအောင်လှိုင် ဘၣ်လဲၣ်. Donald Trump မ့ၢ်ဖီၣ် မင်းအောင်လှိုင် န့ၣ်သ့လီၤ. Delta Force လဲၤကၠီၤထီၣ်ဝဲန့ၣ် အ့စ့လီၤ, ယပူကလ့တစဲးဖိလီၤမ့ၢ်ဧါနီၤ. ဘၣ်ဆၣ်ဒီးယတဆိကမိၣ်လၢအကလဲၤဖီၣ်ဝဲဒၣ်ဘၣ်. ဘၣ်မနုၤဃိလဲၣ်. Donald Trump ကွၢ်ဝဲဒၣ်တၢ်ခဲလၢာ်ခဲဆ့ အကဘၣ်ဘျုးအမဲရကၤဆံးအါလဲၣ်. ကီၢ်ပယီၤန့ၣ် တၢ်မနုၤအိၣ်လၢအကဘၣ်ဘျုးအမဲရကၤလဲၣ်. ရ့နီၣ်သိတအိၣ်ဘၣ်, သ့ၣ်တရူးအီၣ်လၢာ်လံ, လၢၢ်လါထူအိၣ်တၢ်အိၣ်န့ၣ် တရူးအီၣ်လၢာ်လံ. လၢအမဲရကၤအဂီၢ်တၢ်မနုၤကဘၣ်ဘျုးလဲၣ်. လၢအမဲရကၤအဂီၢ်န့ၣ် စစ်ရေးအရ control ဝဲဒၣ်ကန့ၢ်မနုၤလဲၣ်. ယတသ့ၣ်ညါဘၣ်. မ့ၢ်န့ၢ်ဘၣ်ဖုး မ့ၢ်ဘၣ်ဘျုးဘၣ်ဖုးအီၤဒ်န့ၣ် ကယါဝဲဒၣ်လီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် လၢအမဲရကၤတၢ်ဘၣ်ဘျုးအဂီၢ်, the interest of the United States, မ့ၢ်တဘၣ်ဘျုးလၢအမဲရကၤဘၣ်န့ၣ် Donald Trump တမၤလၢာ်ဂီၤစ့ဘၣ်, တမၤလၢာ်ဂီၤအတၢ်ဆၢကတီၢ်ဘၣ်, တမၤဆါကြီခိၣ်နူာ်ဘၣ်. အဃိန့ၣ် တၢ်ဂ့ၢ်ဒ်န့ၣ်အဃိန့ၣ် ယဆိကမိၣ်လၢ တမ့ၢ်လၢ Donald Trump ကလဲၤဖီၣ်န့ၢ်ပှၤ မင်းအောင်လှိုင် ဘၣ်နီၤ. အကလဲၤဖီၣ်န့ၢ်ပှၤအဂီၢ်န့ၣ် ပကဘၣ်မၤဒ်လဲၣ်. ပကဘၣ်လဲၤတဲအီၤလၢ In Myanmar, we have so much of oil reserve. တဲဝဲဒၣ် လၢကီၢ်ပယီၤန့ၣ် ရ့နီၣ်သိဒီဒူၣ်လီၤ. လဲၤဟီ လဲၤဟီ လဲၤဖီၣ်ကွံာ် အဃိသတးန့ၣ် အဝဲန့ၣ်တၢ်ဂ့ၢ်ဝဲန့ၣ်, ဘၣ်ဆၣ်ဒီးနမ့ၢ်ကွၢ်အံၤန့ၣ်နီၤ, တၢ်ဝဲအံၤန့ၣ် power move နီၤ, ဘၣ်မနုၤဃိလဲၣ်, တရူးကၠီၣ်ထံးသးလံ, Russia နာ်က့သ့ၣ်ဆဲးထီၣ်အနၢ်နီၤ, Iran သ့ၣ်တဖၣ်န့ၣ် ဟဲဆီလီၤအလီၢ်လၢအမဲရကၤဟံၣ်လီၢ်ခံတန့ၢ်လၢၤဘၣ်. အန့ၣ်နဘၣ်သးခု, ဘၣ်ဆၣ်ဒီး Democrat သ့ၣ်တဖၣ်န့ၣ် အပျုၢ်သံ Joe Biden အစုပူၤခါဒ်န့ၣ် ထုးထီၣ်ဝဲဒၣ်စ့, ဖီၣ်ပျဲစ့လၢအဝဲန့ၣ်စ့ 1 million ဘျဲၣ်နီၤ, 1.5 million လၢ ပှၤမ့ၢ်ဖီၣ်န့ၢ် Maduro န့ၣ် ကဆူၣ်ဆၣ်ဝဲဒၣ်, ဒီး Donald Trump ဖီၣ်န့ၢ်အီၤဒ်န့ၣ် ပဲာ်အၢပဲာ်သီဝဲဒၣ် Donald Trump ဒီး အဃိသတးန့ၣ် ကဲ ဒီပုၢ်ဝဲၢ် Nicolas Maduro ဝဲအံၤန့ၣ် တၢ်ကစီၣ်ထီၣ်ဝဲဒၣ်လၢကွီၢ်ဘျီ ခဲမုၢ်ဆ့ၣ် လၢ Manhattan Court ဖဲန့ၣ်ဒၣ်ဝဲ, ခဲမုၢ်ဆ့ၣ်လၢမုၢ်ထူၣ်အဆၢကတီၢ်ဒၣ်ဝဲ, ဒီးအဝဲကဘၣ်ဟဲဆၢထၢၣ်ဝဲဒၣ်လၢစံၣ်ညီၣ်ကွီၢ်အမဲာ်ညါ, ဒီးစံၣ်ညီၣ်ကွီၢ်ကဖးဖျါထီၣ်ဝဲဒၣ်တၢ်လိာ်ကွီၢ်န့ၣ်လီၤ. ဒီးတၢ်ကစံးဝဲဒၣ်အီၤတၢ်မူတၢ်ရၤ, ဒီးတၢ်ကစံၣ်ညီၣ်ဝဲဒၣ်အီၤ, တၢ်မ့ၢ်ထံၣ်န့ၢ်ဝဲဒၣ်လၢ အတၢ်ကမၣ်သ့ၣ်တဖၣ်သပှၢ်ပှၢ်ဒီးတၢ်ကစံၣ်ညီၣ်ဝဲဒၣ်အီၤ, အဃိန့ၣ် ပကအိၣ်ခိးကွၢ်ဝဲဒၣ်နီၤ, တၢ်လိာ်ကွီၢ်န့ၣ် ပာ်ဃုာ်ဒီးအကစၢ်နီၤ Nicolas Maduro, ဒီးအမါလၢအမံၤမ့ၢ်ဒၣ် Cilia Flores, ဒီးအဖိခွါတဂၤစ့ၢ်ကီး, မ့ၢ်အဖိခွါတဂၤန့ၣ် ယဆိကမိၣ်ပှၤဖီၣ်န့ၢ်ဘၣ်နီၤ, နာ်က့သ့ၣ်ဖီၣ်န့ၢ်ဝဲဒၣ်အမါဒီးအကစၢ်ဒၣ်ဝဲ တၢ်ကစီၣ်သ့ၣ်တဖၣ်အံၤန့ၣ်နီၤ ကပိာ်ထွဲထီၣ်အခံန့ၣ် ကအိၣ်ဒံးဝဲဒၣ်အဃိန့ၣ် သုဆိကမိၣ်ဒ်လဲၣ်, သုတဲဆါကွၢ်ယၤ, ဒ်သိး Donald Trump ကဖီၣ်န့ၢ်ပှၤ မင်းအောင်လှိုင် အဂီၢ်န့ၣ် ပကမၤဒ်လဲၣ်. Donald Trump မ့ၢ်လဲၤဖီၣ် မင်းအောင်လှိုင် တဟါညါယၤ, ယက deport လီၤယသးခဲမုၢ်ဆ့ၣ်လၢကီၢ်ပယီၤလီၤ. ယပှ့ၤပာ်ဟီၣ်ခိၣ်ဂီၢ်တကွဲးဖိက့ၤဒီး လၢကယၤကီၢ်မ့ၢ်နီၤ. Okay, တဟါညါအံၤန့ၣ်မ့ၢ်ဝဲဒၣ်တၢ်ကစီၣ်လီၤ. ကဲ သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤ comment, subscribe လၢ The Karen Post YouTube channel ဖီလာ်, share ဝဲဒၣ် video ဝဲအံၤ, follow စ့ၢ်ကီးဒၣ် Facebook page န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.